တၢ်ဘျုးလီၤ. တနံၤညါအံၤန့ၣ် ဒ်အမ့ၢ်ဝဲဒၣ် ပှၤကညီဘျၢထံခွ့ၡၢၣ် သရၣ်သမါဝဲၤကျိၤအမုၢ်နံၤအသိး, ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘၣ်တၢ်ဆှၢလီၤအီၤလၢတနံၤအံၤ အိၣ်ဝဲဒၣ်လၢပသိးပကျါ လၢတၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးလၢကစၢ်ယွၤအကလုၢ်ကထါအဂီၢ်လီၤ. ပသရၣ်မုၣ် မ့ၢ်ပသရၣ်မုၣ်အဲၣ်ကပီၤစ့လီၤ. ပသရၣ်မုၣ်မ့ၢ်သရၣ်မုၣ်ဖးဒိၣ်တဂၤလၢမၤတၢ်လၢပှၤကညီဘျၢထံခွ့ၡၢၣ်ယွၤဂံၢ်ပီညါ ဖၠၣ်စိမိ မ့ၢ်သရၣ်မုၣ်သိၣ်လိတၢ်တဂၤ ဘၣ်ဃးလၢခရံာ်ဖိတၢ်ကူၣ်ဘၣ်ကူၣ်သ့ အတၢ်ဖံးတၢ်မၤ အလံာ်အလဲၢ်အသနၢၣ်ဒၣ်ဝဲ ဒီးတဘျီဘၣ်တဘျီ ဖဲလၢပဝဲတၢ်အိၣ်ဖှိၣ်တဖၣ်ပလိၣ်ဘၣ် အဝဲဒၣ်အတၢ်သိၣ်လိမၤယုၤပှၤအဆၢကတီၢ်န့ၣ် အဝဲမ့ၢ်သရၣ်မုၣ်ဖးဒိၣ် ဒီးမ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ် လၢအဟ့ၣ်ပှၤတၢ်ဆၢကတီၢ် ဒီးတနံၤညါအံၤစ့ၢ်ကီးန့ၣ် ဒ်အမ့ၢ်ခၢၣ်စးတဂၤအသိး အဝဲဒၣ်ဟဲတုၤအိၣ်လၢပသိးပကျါလၢတၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်သးအဂီၢ်လီၤ. ဒီးဆၢကတီၢ်ခဲအံၤန့ၣ် ကမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢဘၣ်တၢ်ဃုထၢထီၣ်အီၤလၢတနံၤအံၤတၢ်ကစီၣ် အိၣ်ဝဲဒၣ်သၢတီၤ လၢပကနၢ်ဟူဆိအီၤ ဒီးပကဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ် အခီၣ်ထံးတတီၤန့ၣ်မ့ၢ်ဝဲဒၣ် လံာ်ယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်လီၤ. ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ခံတီၤတတီၤန့ၣ် အဝဲဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 4, ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ဒီးသၢတီၤတတီၤ ဒီးအကတီၢ်တတီၤန့ၣ် မ့ၢ်ဝဲဒၣ် လံာ်မးသဲအဆၢဒိၣ် 28, လံာ်မးသဲအဆၢဒိၣ် 28 အဆၢဖိ 20 န့ၣ်လီၤ. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. ဆိယဲၢ်ဒီးဖးဖျါထီၣ်ယဲၢ် ဘၣ်ထွဲသးဒီး ပှၤကညီဘျၢထံခွ့ၡၢၣ်သရၣ်သမါမုၢ်နံၤ တၢ်ပာ်ဖျါထီၣ်အဂ့ၢ်ဖုၣ်ကိာ်စ့ၢ်ကီးန့ၣ်န့ၣ်လီၤ. တၢ်ကတိၤလၢညါ, ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, မ်ကစၢ်ယ့ၣ်ၡူးအဘျုးအဖှိၣ်, ဒီးယွၤအတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်န့ၣ်, မ်အအိၣ်ဒီးသုခဲလၢာ်တက့ၢ်. မုၢ်မဆါတနံၤအံၤ တၢ်ကွၢ်ဆၢၣ်မဲာ်အိၣ်ကလုာ်ကလုာ်ဘၣ်ဆၣ်, ယွၤအတၢ်ဆိၣ်ဂ့ၤအဃိ, ပအိၣ်ဘၣ်ဒံးလၢယွၤအပူၤဒီး ပမၤသကိးဘၣ်ဒံးတၢ်န့ၣ်လီၤ. တနံၤအံၤ ခွ့ၡၢၣ်သရၣ်သမါအမုၢ်နံၤ မ့ၢ်ဝဲဖဲ 22 6 2025 နံၣ်န့ၣ်လီၤ. ထံဒိၣ်နိယွၤ တၢ်ဒုးတၢ်ယၤ တၢ်ဃံးတၢ်စ့ၤ ဟီၣ်ခိၣ်ဟုၣ် ကလံၤမုၢ်လီၤ တၢ်ကိၢ်ဆူၣ် တၢ်ဆူးတၢ်ဆါ တၢ်ဃ့ၢ်မှံဟးဖျိး ပဘၣ်လဲၤခီဖျိဘၣ်တၢ်အါမံၤန့ၣ်လီၤ. ဘၣ်ဆၣ်ဒီးကစၢ်ယွၤတလဲၤသဒၣ်ပှၤဘၣ်, အိၣ်ဒီးပှၤထီဘိန့ၣ်လီၤ. 2025 နံၣ်အံၤ ပအိၣ်ဒီးသရၣ်သမါမုၢ်နံၤတၢ်ကစီၣ်လၢအမ့ၢ်ဝဲဒၣ် ယွၤအိၣ်ဒီးပှၤအိၣ်ဒီးယွၤန့ၣ်လီၤ. ဒ်သိးပကထံၣ်က့ၤယွၤအတၢ်အိၣ်ဒီးပှၤလၢပတၢ်ကွၢ်ဆၢၣ်မဲာ်တဖၣ်အပူၤ, တဘျီဃီပကသုးဘူးပသးဆူယွၤအအိၣ်အဂီၢ်န့ၣ်လီၤ. ပမုၢ်လၢ်လၢဖဲမုၢ်နံၤအံၤ လၢတၢ်မၤလၤကပီၤက့ၤ ပှၤမၤယွၤတၢ်မၤသ့ၣ်တဖၣ်အဂီၢ်, တၢ်အိၣ်ဖှိၣ်တဖၣ်ကအိၣ်ဒီးတၢ်ရဲၣ်တၢ်ကျဲၤ, တၢ်ထုကဖၣ်လီၤဆီလၢတၢ်အိၣ်ဖှိၣ်သရၣ်, သရၣ်မုၣ်တဖၣ်အဂီၢ်ဒီး သရၣ်သရၣ်မုၣ်လၢအမၤယွၤအတၢ်ဖံးတၢ်မၤလၢအသနၢၣ်ဒၣ်ဝဲတဖၣ်အဂီၢ်, လၢကျဲတဘိဘိ ဒ်တၢ်အိၣ်ဖှိၣ်တဖုဘၣ်တဖုအတၢ်အိၣ်သးအသိးန့ၣ်လီၤ. ဖဲမုၢ်နံၤအံၤကတီၢ် ပဃ့ကညးလၢတၢ်အိၣ်ဖှိၣ်သ့ၣ်တဖၣ် ကအိၣ်ဒီးတၢ်ထၢဖှိၣ်လီၤဆီလၢ ပှၤကညီဘျၢထံခွ့ၡၢၣ်သရၣ်သမါဝဲၤကျိၤအဂီၢ်န့ၣ်တက့ၢ်. တၢ်မၤဘူၣ်လီၤဆီအံၤ ဘၣ်တၢ်စူးကါအီၤလၢ တၢ, တၢ်မၤစၢၤသရၣ်သမါလၢမုၢ်တူၢ်ပှၢ်တီၤ 80 နံၣ်ဒီးဆူအဖီခိၣ်, ခံ, တၢ်မၤစၢၤသရၣ်သမါလၢယွၤကိးက့ၤတဖၣ်အဟံၣ်ဖိဃီဖိ, သၢ, သရၣ်သမါဝဲၤကျိၤစ့မၤတၢ်. စံးဘျုးဘၣ်ကီၢ်ဘ့ၣ် 20 အပူၤ တၢ်အိၣ်ဖှိၣ်တဖၣ်မ့ၢ်ဂ့ၤ, ပှၤမၤသကိးတၢ်သရၣ်သမါတဖၣ်မ့ၢ်ဂ့ၤ, ဒီးဒီပုၢ်ဝဲၢ်သူၣ်အိၣ်သးအိၣ်တၢ်တဖၣ် လၢအဆီၣ်ထွဲမၤစၢၤ ပှၤကညီဘျၢထံခဝ့ၡၢၣ်သရၣ်သမါဝဲၤကျိၤ တၢ်ဖံးတၢ်မၤခီဖျိ တၢ်ဟ့ၣ်ကူၣ်ဟ့ၣ်ဖး တၢ်မၤဘူၣ်မၤတီၢ် တၢ်ထုကဖၣ်အဃိန့ၣ်လီၤ. ဆၢဂ့ၤဆၢဝါဘၣ် ပှၤကညီဘျၢထံခဝ့ၡၢၣ်ဖိလံၤကိးဂၤ, ကပှဲၤဒီးယွၤတၢ်ဆိၣ်ဂ့ၤထူထူတီတီန့ၣ်လီၤ. လၢခရံာ်တၢ်မၤပူၤ သရၣ်ဒိၣ်စၢ်ဟံၣ်ဂ့ၤ သရၣ်သမါဝဲၤကျိၤပှၤနဲၣ်တၢ် ဒီးအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်ထွဲသးဒီးလၢ 2024 နံၣ် သရၣ်သမါဝဲၤကျိၤအတၢ်ပာ်ဖျါဖုၣ်ကိာ်စ့ၢ်ကီးန့ၣ်န့ၣ်လီၤ. တၢ်ကတိၤလၢညါအံၤန့ၣ်န့ၣ် မ့ၢ်ယွၤအဘျုးအဖှိၣ်အဃိတၢ်န့ၣ်ဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ယွၤမၤတၢ်အဒိၣ်လၢပဂီၢ်အဃိတၢ်န့ၣ် ပတုၤဃီၤဝဲဒၣ်ဆူ 2024 နံၣ် ပကမၤမးဒ်ယွၤအတၢ်မၤလၢအဘၣ်ထွဲဒီး သရၣ်သမါဝဲၤကျိၤအံၤန့ၣ်လီၤ. သးအိၣ်ပာ်ဖျါထီၣ်သရၣ်သမါဝဲၤကျိၤအတၢ်ပာ်ဖျါသ့ၣ်တဖၣ်ဒ်လာ်အသိးစ့ၢ်ကီးန့ၣ်န့ၣ်လီၤ. လၢ 2024 နံၣ်အပူၤန့ၣ်န့ၣ် သရၣ်သမါအိၣ်ဒီးတၢ်အိၣ်ဖှိၣ်ရိဖှိၣ် ဒီးကမံးတံာ်ဆၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ရိဖှိၣ်အိၣ်ဝဲဒၣ်ခံခါစ့ၢ်ကီးန့ၣ် ခံဘျီစ့ၢ်ကီးန့ၣ်န့ၣ်လီၤ. မ့မ့ၢ်ကမံးတံာ်ဆၣ်တဖၣ်အံၤန့ၣ်န့ၣ် သရၣ်သမါဝဲၤကျိၤကမံးတံာ်ဆၣ်တဖၣ်န့ၣ်န့ၣ် လံာ်လဲၢ်ကမံးတံာ်ဆၣ်, ကျိၣ်စ့ကမံးတံာ်ဆၣ်ဒီး တၢ်သိၣ်လိမၤဒိးကမံးတံာ်ဆၣ်, ကမံးတံာ်ဆၣ်အိၣ်ဝဲဒၣ်သၢခါစ့ၢ်ကီးန့ၣ်န့ၣ်လီၤ. ဝဲၤကျိၤပှၤမၤတၢ်သ့ၣ်တဖၣ်အံၤန့ၣ်န့ၣ်မ့ၢ်ဝဲဒၣ် ပှၤနဲၣ်တၢ်အံၤန့ၣ်န့ၣ် သရၣ်ဒိၣ်စၢ်ဟ့ၣ်ဂ့ၤ, ဒီးတၢ်ရဲၣ်တၢ်ကျဲၤမူဒါခိၣ်အံၤန့ၣ်န့ၣ် သရၣ် Jeffrey Lin, ဒီးလံာ်လဲၢ်မူဒါခိၣ်အံၤန့ၣ်မ့ၢ်ဝဲဒၣ် သရၣ်မုၣ် Patricia တဖၣ်စ့ၢ်ကီးန့ၣ်န့ၣ်လီၤ. တၢ်မၤလိလၢသရၣ်သမါဝဲၤကျိၤမၤဝဲတဖၣ်န့ၣ်န့ၣ် ဝဲၤကျိၤမၤဝဲဒၣ်တဖၣ်န့ၣ် တၢတခါန့ၣ်န့ၣ်မ့ၢ်ဝဲဒၣ် တၢ်ဘၣ်ထွဲဒီးကီၢ်ဘၣ်နီၤ, တၢ်မၤသကိးတၢ်ဒီးကီၢ်တၢ်ရဲၣ်တၢ်ကျဲၤသ့ၣ်တဖၣ် လၢ 2024 နံၣ်အပူၤန့ၣ်န့ၣ် လၢကီၢ်သ့ၣ်တဖၣ် တၢ်မၤဘၣ်ထွဲတၢ်သိၣ်လိသ့ၣ်တဖၣ်န့ၣ် အိၣ်ဝဲဒၣ်လွံၢ်ခါစ့ၢ်ကီးန့ၣ်န့ၣ်လီၤ. ဒီး 3 လါတဘျီ လါအခီၣ်ထံးတနွံန့ၣ်န့ၣ် မုၢ်လွံၢ်နံၤဟါ 7 နၣ်ရံၣ်တုၤလၢ 9 နၣ်ရံၣ်န့ၣ်န့ၣ် တၢ်မၤလိလၢ Zoom Cloud Meeting အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. တၢ်ထုးထီၣ်လံာ်လဲၢ်ဒီးတၢ်ပီးတၢ်လီသ့ၣ်တဖၣ်အံၤန့ၣ်န့ၣ် လၢသရၣ်သမါဝဲၤကျိၤထုးထီၣ်လံာ်လဲၢ်တၢ်ပီးတၢ်လီလၢပကစူးကါအီၤလၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်န့ၣ်န့ၣ် ခဲလၢာ်ခဲဆ့အိၣ်ဝဲဒၣ် 18 လံာ်လဲၢ်တၢ်ပီးတၢ်လီ 18 မံၤစ့ၢ်ကီးန့ၣ်န့ၣ်လီၤ. ယဲၢ်ခါတခါန့ၣ် ပှၤကညီဘျၢထံခဝ့ၡၢၣ်သရၣ်သမါအမုၢ်နံၤအံၤန့ၣ်န့ၣ် ဖဲလၢ 2024 န့ၣ် ဘၣ်တၢ်မၤအီၤဖဲ 23 ဃု မုၢ်အဘှံးနံၤစ့ၢ်ကီးန့ၣ်န့ၣ်လီၤ. ဒီး ဃုခါတခါန့ၣ်မ့ၢ်တၢ်လဲၤတၢ်က့ၤစ့ၢ်ကီးန့ၣ်န့ၣ်လီၤ. တၢ်လဲၤတၢ်က့ၤအံၤန့ၣ်န့ၣ် တၢ်လဲၤတၢ်က့ၤခဲလၢာ်ခဲဆ့အိၣ်ဝဲဒၣ် 16 ခါစ့ၢ်ကီးန့ၣ်န့ၣ်လီၤ. မ့မ့ၢ်နွံခါတခါန့ၣ် တၢ်မၤသကိးတၢ်ဘၣ်ထွဲဒီးကီၢ်ပယီၤဘျၢထံခဝ့ၡၢၣ်သရၣ်သမါဝဲၤကျိၤအံၤန့ၣ် အိၣ်ဝဲဒၣ် ဃိးခါစ့ၢ်ကီးန့ၣ်န့ၣ်လီၤ. တၢ်ဟ့ၣ်မၤဘူၣ်ဆီၣ်ထွဲတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ဒ်မ့ၢ်ကပာ်ဖျါဝဲဒၣ်အသိးလီၤ. သရၣ်သမါလၢယွၤကူၣ်က့ၤတဖၣ်အဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်န့ၣ် ဘၣ်တၢ်ဟ့ၣ်ဆီၣ်ထွဲသ့ၣ်တဖၣ် တၢ်မၤဘူၣ်မၤတီၢ်သ့ၣ်တဖၣ်အိၣ်ဝဲဒၣ်, ဒီးသရၣ်သမါလၢအပှဲၤထီၣ်ဝဲဒၣ်အနံၣ် 80 ဒီးဆူအဖီခိၣ်သ့ၣ်တဖၣ်န့ၣ်န့ၣ် ဘၣ်တၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. န့ၣ်အသိးလီၤ တၢ်ဆီၣ်ထွဲတၢ်မၢလီၤအိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. တၢ်မၢလီၤဝဲအံၤန့ၣ်မ့ၢ်ဝဲဒၣ် အိၣ်ဝဲဒၣ်ဖဲကီၢ်ပံာ်သးယၤဝတံၤ, ကီၢ်ပံာ်သးယၤဝတံၤ တရူးမီၢ်ပျီတၢ်မၢလီၤစ့ၢ်ကီးန့ၣ်န့ၣ်လီၤ. ဒီးအခါ 10 အံၤန့ၣ်န့ၣ် မ့ၢ်သရၣ်သမါဒိးပာ်စုလၢ 2024 နံၣ်အပူၤန့ၣ်န့ၣ် သရၣ်သမါဒိးပာ်စုခဲလၢာ်ခဲဆ့အိၣ်ဝဲဒၣ် 41 ဂၤစ့ၢ်ကီးန့ၣ်န့ၣ်လီၤ. တၢ်မၤသကိးတၢ်ဒီးပှၤကညီဘျၢထံခဝ့ၡၢၣ် 221 mission တၢ်တိာ်ကျဲၤအိၣ်ဝဲဒၣ်သၢပတီၢ်, သၢပတီၢ်တပတီၢ်စ့ၢ်ကီးန့ၣ်န့ၣ်လီၤ. တၢ်ဖံးတၢ်မၤလၢ 221 mission တၢ်တိာ်ကျဲၤ သၢပတီၢ်တပတီၢ်အဂီၢ်န့ၣ်န့ၣ် သရၣ်သမါဝဲၤကျိၤမၤသကိးတၢ် ဒီးကရူၢ်သၢ, တၢ်ဒုးဆူၣ်ထီၣ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ ဒ်ကရူၢ်ခိၣ်, ဒီးကရူၢ်ခိၣ်, ဒီးလၢကရူၢ်ခံတၢ်သူးထီထီၣ်ခိၣ်နၢ် အတၢ်သ့တၢ်ဘၣ်အတၢ်ရဲၣ်တၢ်ကျဲၤသ့ၣ်တဖၣ် ဒ်ကရူၢ်ဖိအသိးန့ၣ် မၤသကိးတၢ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. တၢ်ကတိၤလၢခံအံၤန့ၣ်န့ၣ် တၢ်ကတိၤ ပမၤသကိးဘၣ်ယွၤအတၢ်ဖံးတၢ်မၤ ခီဖျိသရၣ်သမါဝဲၤကျိၤအံၤ ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါတဖၣ်န့ၣ်လီၤ. တၢ်ဘၣ်ကွၢ်ဆၢၣ်မဲာ်ဒီးမ့ၢ်အကလုာ်ကလုာ်ဘၣ်ဆၣ် ယွၤအဘျုးအဖှိၣ်အဃိသတးန့ၣ်ဒီး ပဆၢထၢၣ်ဘၣ်ဒံး မၤသကိးဘၣ်ဒံး လၢယွၤအတၢ်မၤအပူၤအံၤလီၤ. ဆၢမုၢ်လၢ်လၢပကလဲၤသကိးဃူဃူ, မၤသကိးဃူဃူ လၢသးတဖျၢၣ်ဃီ ခီဖျိတၢ်ထုကဖၣ် တၢ်မၤဘူၣ်မၤတီၢ်ဒီးတၢ်ဟ့ၣ်လီၤသးန့ၣ်လီၤ. စံးဘျုးဘၣ်ကီၢ်ဒီးတၢ်အိၣ်ဖှိၣ်ကိးဖုဒဲး ဒီပုၢ်ဝဲၢ်သူၣ်အိၣ်သးအိၣ်တၢ်ကိးဂၤဒဲးလၢတၢ်ခဲလၢာ်အဖီခိၣ်လီၤ. ဆၢထၢၣ်ပှဲၤဒီးတၢ်ယူးယီၣ် သရၣ်ဒိၣ်စၢ်ဟ့ၣ်ဂ့ၤ ပှၤနဲၣ်တၢ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးစ့ၢ်ကီးန့ၣ်န့ၣ်လီၤ. လၢကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အဃိသတးန့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢသရၣ်သမါမုၢ်နံၤအံၤ ယကဟဲဒီး ဆၢထၢၣ်ဘၣ်ဝဲဒီးဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါလၢ မိၢ်တၢ်အိၣ်ဖှိၣ်တဖုအံၤအဃိ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးအသိး စံးဘျုးဘၣ်က့ၤ သရၣ်ဒိၣ် သရၣ်သရၣ်မုၣ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိကိးဒံကိးနီၢ်ဂၤဒဲးလၢအတူၢ်လိာ်ဒီးဟ့ၣ်ခွဲးဟ့ၣ်ယာ်ပှၤဒ်အံၤအဃိသတးန့ၣ်ဒီး ဘၣ်စံးဘျုးသကိးလိာ်ပသးစ့ၢ်ကီးန့ၣ်န့ၣ်လီၤ. တနံၤအံၤ သရၣ်သမါမုၢ်နံၤ တၢ်တိာ်ထူအီၤန့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤ အိၣ်ဒီးယွၤစ့ၢ်ကီးန့ၣ်န့ၣ်လီၤ. ယွၤအိၣ်ဒီးပှၤအိၣ်ဒီးယွၤ ဒ်မ့ၢ်ကပသရၣ်မုၣ်ပှၤပၢၤလီၢ်ဆၢဒီးဖးဖျါထီၣ်လံာ်စီဆှံသၢတီၤအဖီခိၣ်န့ၣ်န့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါသ့ၣ်တဖၣ်စ့ၢ်ကီးန့ၣ်န့ၣ်လီၤ. ပကွၢ်က့ၤပကစၢ်သးဘိယ့ၣ်ၡူးခရံာ်အမံၤဘၣ်တၢ်ယူၢ်အီၤလၢ ဟံၣ်မၤနူၤအ့လး အခီပညီမ့ၢ်ဝဲဒၣ် ယွၤအိၣ်ဒီးပှၤစ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤယွၤလၢအတ့လီၤပှၤတဂၤအံၤန့ၣ်န့ၣ် အဝဲအိၣ်ဒီးအတၢ်ဘၣ်တ့သ့ၣ်တဖၣ်လီၤ. ကွၢ်အတၢ်ဘၣ်တ့သ့ၣ်တဖၣ်ထီဘိလီၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပဝဲပှၤကညီသ့ၣ်တဖၣ် ပလဲၤခီဖျိဘၣ်တၢ်ကီတၢ်ခဲသ့ၣ်တဖၣ်အကတီၢ်အခါ ဖဲလၢပသးအမဲာ်ခံအဆၢကတီၢ်အခါန့ၣ်န့ၣ် ယွၤတဂၤအံၤတထံၣ်ပှၤယဲ တထံၣ်ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ယဲ, ယွၤကဒုးတူၢ်ပှၤဆံးအံၤလဲၣ်, ထဲလဲၣ်, တၢ်သံကွၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် ဟဲအိၣ်ထီၣ်ဝဲဒၣ်လၢပသးပူၤန့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်တနံၤအံၤ ပတၢ်တိာ်ထူအီၤန့ၣ်စံးဘၣ်ပှၤလၢ ယွၤအိၣ်ဒီးပှၤ အိၣ်ဒီးယွၤအဝဲအံၤန့ၣ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤ ဒုးဆိကမိၣ်က့ၤပှၤ ဖဲလၢပဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ဝဲအကတီၢ်အခါန့ၣ်န့ၣ် ယွၤကလုၢ်ကထါတၢ်မ့ၢ်တၢ်တီတခါအံၤန့ၣ် ပကသ့သ့ၣ်နီၣ်ထီၣ်က့ၤအဂီၢ်စ့ၢ်ကီးန့ၣ်န့ၣ်လီၤ. လၢလံာ်စီဆှံတၢ်ဘၣ်ထွဲသၢတီၤအဖီခိၣ်န့ၣ်န့ၣ် တၢတတီၤပကဟံးန့ၢ်သကိးသးအဂံၢ်အဘါ မ့ၢ်ဝဲဒၣ်ယွၤအိၣ်ဒီးပှၤန့ၣ်န့ၣ်လီၤ. ယွၤအိၣ်ဒီးပှၤန့ၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 1 အဆၢဖိ 9 ဝဲအံၤပူၤန့ၣ်န့ၣ် ပထံၣ်ဘၣ်ဝဲဒၣ် စီၤမိၤၡ့သံဝံၤအလီၢ်ခံန့ၣ်န့ၣ် စီၤယိၤၡူဘၣ်ဟံးထီၣ်ဝဲဒၣ် မူဒါလၢခိၣ်နၢ်အလီၢ် လၢအကဆှၢပှၤအံၣ်စရ့လးဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ယွၤစံးဘၣ်စီၤမိၤၡ့, sorry, ယွၤစံးဘၣ်စီၤယိၤၡူ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်န့ၣ်လီၤ. ယွၤလၢအထုးထီၣ်အပှၤဂီၢ်မုၢ်တဂၤအံၤန့ၣ်န့ၣ် သ့ၣ်ညါဝဲဒၣ် အပှၤဃုထၢခိၣ်နၢ်မ့ၢ်ဂ့ၤ, အပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် အိၣ်သးဒ်လဲၣ်န့ၣ်န့ၣ် အဝဲသ့ၣ်ညါဝဲဒၣ်စ့ၢ်ကီးန့ၣ်န့ၣ်လီၤ. တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ်လီၤ. တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ်န့ၣ် သ့ၣ်ညါဝဲဒၣ်အဖိသ့ၣ်တဖၣ် ဒ်ခိၣ်နၢ်အလီၢ်အသိးမ့ၢ်ဂ့ၤ, လၢကမျၢၢ်သ့ၣ်တဖၣ်အသိးမ့ၢ်ဂ့ၤန့ၣ်န့ၣ် ယွၤသ့ၣ်ညါဝဲဒၣ်စ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤ ဒ်ခိၣ်နၢ်တဂၤအသိး စီၤယိၤၡူဆၢထၢၣ်ဝဲဒၣ်အကတီၢ်အဆၢကတီၢ်အခါအံၤန့ၣ်န့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါ ယွၤဟ့ၣ်ဂံၢ်ဟ့ၣ်ဘါက့ၤအီၤလၢခီဖျိလၢတၢ်ကတိၤဖိတထံၣ်အဖီခိၣ်မ့ၢ်ဂ့ၤ, ယွၤဟ့ၣ်စိဟ့ၣ်ကမီၤအီၤလၢအတၢ်တီခိၣ်ရိၣ်မဲ ဒီးလဲၤသကိးတၢ်ဒီးပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ကစၢ်ယွၤမၢစီၤယိၤၡူ အပာ်ဆူၣ်အသးစ့ၢ်ကီးန့ၣ်န့ၣ်လီၤ. အအိၣ်ဒီးတၢ်သူၣ်ဒူသးဒူဖဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အကတီၢ်စ့ၢ်ကီးန့ၣ်န့ၣ်လီၤ. ဖဲအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဖဲအိၣ်ဒီးတၢ်သူၣ်ပျံၤသးဖုးသ့ၣ်တဖၣ်, တၢ်လီၤဘှံးလီၤဘှါသ့ၣ်တဖၣ်အကတီၢ်အဆၢကတီၢ်ခါန့ၣ်န့ၣ် ယွၤဟ့ၣ်ဆူၣ်ထီၣ်ဝဲဒၣ်စီၤယိၤၡူအဂံၢ်အဘါ လၢယွၤတညိကွံာ်ဘၣ်အီၤဘၣ်, ယွၤတလဲၤသဒၣ်အီၤဘၣ်. အဃိသတးန့ၣ်ဒီး ပမ့ၢ်ကွၢ်က့ၤလံာ်စီဆှံတဆၢဝဲအံၤန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ယွၤအိၣ်ဝဲဒၣ်ဒီးအပှၤဃုထၢခိၣ်နၢ်တဂၤလၢလၢပှဲၤပှဲၤန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံတတီၤဝဲအံၤအဖီခိၣ်စ့ၢ်ကီးန့ၣ်န့ၣ်လီၤ. ဒ်န့ၣ်အသိး ပကွၢ်ဒၣ်ဖဲထါစံးထီၣ်ပတြၢၤ ယိၤ 23 အဆၢဖိ 4 အပူၤန့ၣ် ပထံၣ်ဘၣ်ဝဲဒၣ် ယွၤအကလုၢ်ကထါစံးဘၣ်ပှၤလၢ တုၤယလဲၤလၢတၢ်သံအကဒုအကစၢၢ်ကစုပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. ပှၤကွဲးထါအနီၢ်ကစၢ်ဒၣ်ဝဲ ဖဲလဲၤတၢ်လၢတၢ်သံအကဒုအကစၢၢ်အကစုပူၤဒၣ်လဲာ်န့ၣ် အဝဲတပျံၤဘၣ်တၢ်အၢဘၣ်. အဝဲသ့ၣ်ညါဝဲဒၣ်လၢ ယွၤလၢအတ့လၢအီၤတဂၤန့ၣ် အိၣ်ဒီးအီၤအဃိစ့ၢ်ကီးန့ၣ်န့ၣ်လီၤ. ဒီးပမ့ၢ်ကွၢ်ဖဲဝံယၡါယၤအဆၢဒိၣ် 41 အဆၢဖိ 10 အပူၤန့ၣ် ပကထံၣ်ဘၣ်ဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ဒီးတၢ်ကတိၤဖိတထံၣ်ဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲလၢယွၤအဖိတဖၣ် အိၣ်ဒီးတၢ်ပျံၤအကတီၢ်အခါန့ၣ်န့ၣ် ယွၤအတၢ်ကတိၤတမံၤလၢအဟ့ၣ်ဂံၢ်ဟ့ၣ်ဘါ ဟ့ၣ်ဆူၣ်ထီၣ်က့ၤဝဲဒၣ် ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်အဖိတဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ယွၤအတၢ်အိၣ်ဒီးပှၤဝဲအံၤန့ၣ်န့ၣ် တၢ်ကတိၤဖိဝဲအံၤန့ၣ်န့ၣ် မ့ၢ်ဝဲဒၣ် ဒ်သိးဒီးကမၤမုာ်က့ၤတၢ်အဂီၢ်စ့ၢ်ကီးန့ၣ်န့ၣ်လီၤ. ဒ်သိးကဒီသဒၢက့ၤတၢ်အဂီၢ်န့ၣ်န့ၣ် တၢ်ကတိၤတထံၣ်ဝဲအံၤန့ၣ်န့ၣ် အိၣ်လၢအိၣ်ပှဲၤဝဲဒၣ်လၢပဝဲပှၤစူၢ်က့ၤနာ်က့ၤယွၤအဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ယွၤအတၢ်အိၣ်လီၤဖျါထီၣ်အသး ဖဲအဖိသ့ၣ်တဖၣ်ပျံၤတၢ်အကတီၢ်လီၤန့ၣ်န့ၣ် တၢ်ကတိၤဖိတထံၣ်ဝဲအံၤအဖီခိၣ်န့ၣ်န့ၣ် လံာ်စီဆှံတတီၤဖိအံၤအဖီခိၣ်န့ၣ်န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ပဝဲလၢအမ့ၢ်အဖိတဖၣ် တၢ်လၢပကဘၣ်သ့ၣ်ညါအီၤန့ၣ်န့ၣ် ပဘၣ်နၢ်ပၢၢ်အီၤန့ၣ်န့ၣ် မ့ၢ်ဝဲဒၣ် ပဘၣ်နာ်အီၤလီၤ. ပဘၣ်နာ်အီၤလီၤ. ပဘၣ်အိၣ်ဒီးတၢ်သူၣ်ဒူသးဒူလၢပတၢ်နာ်အပူၤစ့ၢ်ကီးန့ၣ်န့ၣ်လီၤ. ပဘၣ်သ့ၣ်ညါယွၤအတၢ်အိၣ်ဒီးပှၤလၢပတၢ်အိၣ်မူပူၤစ့ၢ်ကီးန့ၣ်န့ၣ်လီၤ. တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အကတီၢ်အခါန့ၣ်န့ၣ် ပဘၣ်အိၣ်ဒီးတၢ်နာ်, ပဘၣ်အိၣ်ဒီးတၢ်ဒိကနၣ်, ဖဲလၢပအိၣ်မူပိာ်ထွဲအတၢ်ဘၣ်သးအဃိသတးန့ၣ်ဒီး ယွၤန့ၣ်ကအိၣ်ဒီးပှၤထီဘိစ့ၢ်ကီးန့ၣ်န့ၣ်လီၤ. ပဘၣ်နာ်လီၤ. ပမ့ၢ်ကွၢ်က့ၤဖဲလံာ်ထါစံးထီၣ်ပတြၢၤ 34 အဆၢဖိ 18 အပူၤန့ၣ်န့ၣ် စံးဘၣ်ပှၤလၢ ယွၤအိၣ်ဘူးဒီးပှၤလၢအသူၣ်ကၢ်သးလီလီၤ. ပဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢပတၢ်နာ်အပူၤ, ဖဲလၢပဘၣ်ကွၢ်ဆၢၣ်မဲာ်တၢ်တမံၤဘၣ်ဂ့ၤတမံၤဘၣ်ဂ့ၤအကတီၢ်အခါန့ၣ်န့ၣ် ယွၤအိၣ်ဒီးပှၤလီၤ. ယွၤတလဲၤသဒၣ်ပှၤဘၣ်. ယွၤအကလုၢ်ကထါဟ့ၣ်ပှၤတၢ်အုၣ်အသးလၢလၢပှဲၤပှဲၤလၢပဝဲဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်အိၣ်ဒီးယွၤန့ၣ်လီၤ. ခီဖျိလၢယွၤအိၣ်ဒီးပှၤအဃိသတးန့ၣ်ဒီး ပကဘၣ်အိၣ်ဒီးယွၤစ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး အိၣ်ဒီးယွၤဝဲအံၤအဖီခိၣ်န့ၣ်န့ၣ် ပကဘၣ်သမံသမိးလီၤက့ၤဝဲဒၣ် ပဝဲယွၤအဖိသ့ၣ်တဖၣ် ပတၢ်အိၣ်မူအိၣ်ဂဲၤသ့ၣ်တဖၣ် လၢပတၢ်အိၣ်မူအပူၤန့ၣ်န့ၣ် ပအိၣ်ဒီးယွၤကစီဒီဧါ, ပအိၣ်ဒီးယွၤကစီဒီဧါန့ၣ် ပဘၣ်သမံသမိးလီၤက့ၤပသးစ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 8 အပူၤအံၤန့ၣ်န့ၣ် ယွၤကလုၢ်ကထါစံးဘၣ်ပှၤဒ်လဲၣ်. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. စီၤယၤကိာ် အဝဲစံးဝဲ တၢ်ကတိၤတထံၣ်အကတီၢ်အခါန့ၣ်န့ၣ် ပှၤခရံာ်ဖိတဖၣ်အတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ်န့ၣ် အိၣ်ဒီးစုလၢတကဆှီသ့ၣ်တဖၣ် ဒီးစုလၢတကြၢးမၤတၢ်သ့ၣ်တဖၣ်န့ၣ် မၤဝဲဒၣ်, တကြၢးဟံးန့ၢ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်တၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ခီဖျိလၢတၢ်အိၣ်မူအိၣ်ဂဲၤဒ်အံၤသ့ၣ်တဖၣ်အဃိသတးန့ၣ်ဒီး စီၤယၤကိာ်အဝဲကွဲးထီၣ်ဝဲဒၣ်လံာ်စီဆှံဖိတတီၤဝဲအံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်န့ၣ်လီၤ. ခီဖျိလၢပှၤခရံာ်ဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤသ့ၣ်တဖၣ် ဟီၣ်ခိၣ်အတၢ်သးကွံသ့ၣ်တဖၣ်အဃိသတးန့ၣ်ဒီး အဝဲသ့ၣ်တဖၣ်ဒုးလိာ်အသး, ဒုးလိာ်အသးအဃိသတးန့ၣ်ဒီး တၢ်အိၣ်ဒီးတၢ်မၤသံမၤဂီၤသ့ၣ်တဖၣ်အိၣ်ဝဲဒၣ်လီၤ. အိၣ်ဒီးတၢ်သးကွံသ့ၣ်တဖၣ်အိၣ်ဝဲဒၣ်လီၤ. အိၣ်ဒီးတၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. စံးအၢစံးသီသကိးလိာ်သးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အဲၣ်ဘၢမါအဲၣ်ဘၢဝါသ့ၣ်တဖၣ်န့ၣ် အိၣ်ဝဲဒၣ်လၢစိၤဆၢကတီၢ်ဖဲန့ၣ်လၢပှၤခရံာ်ဖိသ့ၣ်တဖၣ်အဂီၢ်အဃိသတးန့ၣ်ဒီး စီၤယၤကိာ်အဝဲ ကွဲးဖျါထီၣ်ဝဲဒၣ်လံာ်စီဆှံဖိတတီၤဝဲအံၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤဖဲန့ၣ်အဆၢကတီၢ်အခါန့ၣ် ပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် အိၣ်ဝဲဒၣ်ဒီးသးခံဖျၢၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ဒ်ခရံာ်ဖိတဂၤအသိးန့ၣ်န့ၣ် ကဘၣ်ပိာ်ဝဲဒၣ်ခရံာ်အခံလီၤ. ဘၣ်ဆၣ်သနာ်က့န့ၣ် ပိာ်ဟီၣ်ခိၣ်အခံ တံၤသကိးဒီးဟီၣ်ခိၣ် အဃိသတးန့ၣ်ဒီး စီၤယၤကိာ်စံးဝဲဒၣ်လၢ မၤကဆှီသုစုတက့ၢ်, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ကသုးဘူးအသးဆူယွၤအဂီၢ်န့ၣ် စီၤယၤကိာ်စံးဝဲဒၣ်စ့ၢ်ကီးန့ၣ်န့ၣ်လီၤ. တၢ်အိၣ်မူအအၢအသီအတဂ့ၤသ့ၣ်တဖၣ်ဝဲန့ၣ် ကစၢ်ယွၤတသးအိၣ်ဝဲဒၣ်နီတဘျီနီတခီၣ်ဘၣ်. အဃိသတးန့ၣ်ဒီး ကစၢ်ယွၤဃုထၢအပှၤခိၣ်နၢ်သ့ၣ်တဖၣ်လၢကစံးကတိၤက့ၤတၢ်ကတိၤသ့ၣ်တဖၣ်အံၤဆူ အပှၤဂီၢ်မုၢ်သ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အအိၣ်စ့ၢ်ကီးန့ၣ်န့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်ဖဲလံာ်ဧ့ၤဘြံၤ အဆၢဒိၣ် 13 အဆၢဖိ 5 အပူၤန့ၣ် ပကထံၣ်ဘၣ်ဝဲဒၣ်, သုမၤတၢ်ဖံးတၢ်န့ၣ် မ်အထူၣ်ဖျဲးဒီးတၢ်အဲၣ်ကျိၣ်စ့အိၣ်တက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလ့ၤသဒၣ်ဘၣ်နၤဘၣ်. ယွၤန့ၣ်အိၣ်ဝဲဒီးအတၢ်အၢၣ်လီၤအီလီၤလၢအဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ယွၤလၢအဃုထၢဝဲဒၣ် ပဝဲအဖိသ့ၣ်တဖၣ်ဝဲအံၤန့ၣ်န့ၣ် ယွၤတလ့ၤသဒၣ်အီၤနီတခီၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပဘၣ်သ့ၣ်ညါပမူပဒါသ့ၣ်တဖၣ်အီၤန့ၣ်န့ၣ် မ့ၢ်လၢယွၤတလ့ၤသဒၣ်ပှၤအဃိသတးန့ၣ်ဒီး ပဘၣ်အိၣ်ယံၤဝဲဒၣ်ဒီးတၢ်အိၣ်မူလၢတၢ်မၤတၢ်သရူးတၢ်ကမၣ်သ့ၣ်တဖၣ်, အမၤတၢ်ဒဲးဘးသ့ၣ်တဖၣ်, လူၤသ့ၣ်ကဟးပတာ်ယွၤအတၢ်မၤလိာ်သ့ၣ်တဖၣ်န့ၣ် ပဘၣ်အိၣ်လီၤဖးဒီးတၢ်သ့ၣ်တဖၣ်ဝဲအံၤစ့ၢ်ကီးန့ၣ်န့ၣ်လီၤ. ယွၤသးအိၣ်ဝဲဒၣ်လၢပဝဲအဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ် ပကအိၣ်မူဝဲဒၣ်လၢတၢ်စီတၢ်ဆှံသ့ၣ်တဖၣ်အပူၤအဂီၢ်အဃိသတးန့ၣ်လီၤ. ယွၤသးအိၣ်ဝဲဒၣ်လၢပဝဲအဖိသ့ၣ်တဖၣ် ကမၤတၢ်ဂ့ၤ ကအိၣ်မူလၢယွၤဒီးပှၤအါဂၤအဂီၢ်လၢတၢ်ဂ့ၤအဂီၢ်အဃိသတးန့ၣ်လီၤ. ပမ့ၢ်ကွၢ်က့ၤ စိၤဆၢကတီၢ်ခဲအံၤန့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်အိၣ်သးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ဟီၣ်ခိၣ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်န့ၣ် တၢ်တတီတလိၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်န့ၣ်လီၤ. ဒီးပကွၢ်က့ၤ တၢ်သးကွံတၢ်သ့ၣ်တဖၣ်, တၢ်လီတၢ်ဝ့ၤသ့ၣ်တဖၣ်, တၢ်သးကွံစ့သ့ၣ်တဖၣ်, ဒီးတၢ်သးကွံပှၤဖိပှၤမါသ့ၣ်တဖၣ်ဒၣ်လဲာ်အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. လၢပဘၢၣ်ပကဝီၤပူၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢပထံၣ်ဘၣ်ဝဲဒၣ်အသိး, ဒီးပနၢ်ဟူဘၣ်ဝဲဒၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ် ခီဖျိလၢပထံၣ်ဘၣ်ဒီး ခီဖျိလၢတၢ်အိၣ်သးသ့ၣ်တဖၣ်အံၤအဃိသတးန့ၣ်ဒီး ပကိးလီၤပသးလၢခရံာ်ဖိဘၣ်ဆၣ်သနာ်က့န့ၣ်ဒီး ပလူၤအိၣ်မူပိာ်ထွဲ ဒ်ပှၤတကညးခရံာ်သ့ၣ်တဖၣ်အသိး အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ပဘၣ်ခံကွၢ်ဆီကွၢ်က့ၤ သမံသမိးလီၤက့ၤ ပသးသ့ၣ်တဖၣ်လၢကျဲအါမံၤအါမံၤသ့ၣ်တဖၣ်လၢတၢ်အိၣ်သးသ့ၣ်တဖၣ်ဝဲအဖီခိၣ်စ့ၢ်ကီးန့ၣ်န့ၣ်လီၤ. တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ်န့ၣ် ပကဘၣ်သူၣ်မံသးမံအီၤအဂီၢ်စ့ၢ်ကီး လံာ်စီဆှံတတီၤအံၤသိၣ်လိပှၤစ့ၢ်ကီးန့ၣ်န့ၣ်လီၤ. ပကဘၣ်ဒိကနၣ်ယွၤအကလုၢ်ပိာ်အကျဲသ့ၣ်တဖၣ် မၤဒ်အတၢ်ဘၣ်အသးအကျဲသ့ၣ်တဖၣ်အဂီၢ်န့ၣ်န့ၣ် ကစၢ်ယွၤသးအိၣ်ဝဲဒၣ်ပဝဲအဖိသ့ၣ်တဖၣ်စ့ၢ်ကီးန့ၣ်န့ၣ်လီၤ. ပမ့ၢ်အိၣ်ဒီးယွၤန့ၣ်ဒီး ယွၤကအိၣ်ဒီးပှၤထီဘိစ့ၢ်ကီးန့ၣ်န့ၣ်လီၤ. အါစုအါဘျီယသိၣ်လိ ယဖိဒိၣ်ဖိသ့ၣ်တဖၣ်လၢအိၣ်ဒီးယၤသ့ၣ်တဖၣ်, ဒီးတဘျီတခီၣ်န့ၣ်န့ၣ် ဒ်သူၣ်ဘီၣ်သးစၢ်ဖိသ့ၣ်တဖၣ်အသိးစ့ၢ်ကီး တၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်ဒ် သူၣ်ဘီၣ်သးစၢ်သ့ၣ်တဖၣ် အဲၣ်ဒိးမၤလိန့ၢ်တၢ်မ့ၢ်နီၤ, အဲၣ်ဒိးမၤလိန့ၢ်တၢ်လၢတၢ်အတဂ့ၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယစံးဘၣ်အီၤတဘျီတခီၣ်န့ၣ် ယစံးဘၣ်အီၤ ယသိၣ်လိအဝဲသ့ၣ်တဖၣ်မ့ၢ်နီၤ, တခဏတာပျော်ရွှင်မှုအတွက် တစ်သက်တာကောင်းကြီးနဲ့ မလဲနဲ့. ဘၣ်မနုၤလဲၣ်န့ၣ် ပဖီၣ်ခွါပှဲၤ ပအိၣ်ဒၣ်ဝဲအံၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် လၢပဂီၢ်န့ၣ် တဘျၣ်ဖိန့ၣ်ဒိၣ်န့ၣ် ပကသးခုလီၤ. ပသးခုဒိၣ်နီၢ်မးလီၤ. ခီဖျိလၢပသးခုလၢပတံၤသကိးဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ပသးခုလၢပသးအပူၤမ့ၢ်နီၤ, relax မ့ၢ်နီၤ, တဘျီတခီၣ်န့ၣ်န့ၣ် ပသးတမုာ်စ့ၢ်ကီး ပအိၣ်လီၤ ပအိၣ်ဒီးပမၤပျီၣ်က့ၤပသးလၢတၢ်သ့ၣ်တဖၣ်ဝဲန့ၣ် ကအိၣ်ဝဲဒၣ်လီၤ. အဃိသတးန့ၣ်ဒီး ပကသးခုဘၣ်တစိၤဖိလီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢပတၢ်အိၣ်မူသ့ၣ်တဖၣ်အဃိသတးန့ၣ် ပတၢ်အိၣ်မူသ့ၣ်တဖၣ်ဝဲအဃိသတးန့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်န့ၣ် ပကစှၤလီၤဝဲဒၣ်လၢပဂီၢ်န့ၣ် ပသ့ၣ်ညါဘၣ်ဝဲဒၣ်မ့ၢ်နီၤ. ဒ်န့ၣ်အသိးလီၤ တၢ်မုာ်တၢ်ပျီၣ်သ့ၣ်တဖၣ်စ့ၢ်ကီး ပကသးခုဘၣ်ဝဲဒၣ်တစိၤတလီၢ်ဖိလီၤ. ဘၣ်ဆၣ်သနာ်က့န့ၣ် ယွၤအတၢ်ဆိၣ်ဂ့ၤဆိၣ်ဝါ လၢတသက်သာလုံးအတွက်န့ၣ် ပဘၣ်ဆီတလဲက့ၤဝဲဒၣ်အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်ဒီး တဘျီတခီၣ် ပမၤဘၣ်လီၤတၢ်တခါအံၤန့ၣ်န့ၣ် ပမၤကမၣ်ဘၣ်တၢ်လီၤမ့ၢ်နီၤ. ဘၣ်ဆၣ်သနာ်က့ တဘျီတခီၣ်န့ၣ် ဘၣ်တၢ်ထိၣ်က့ၤပှၤလၢဒီး ပတၢ်အိၣ်မူဒီတစိၤညါန့ၣ် ဘၣ်တၢ်ထံၣ်က့ၤပှၤဒ်ဒီး blacklist တခါအသိးအဆၢကတီၢ်ခါန့ၣ်န့ၣ်မ့ၢ်နီၤ. ပဘၣ်ဆီတလဲက့ၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အဃိသတးန့ၣ်ဒီး ယတဲဝဲဒၣ်တၢ်ကတိၤဖိအံၤထီဘိယသိၣ်လိက့ၤဝဲဒၣ်မ့ၢ်နီၤ. တခဏတာပျော်ရွှင်မှုနဲ့ တစ်သက်တာကောင်းကြီးနဲ့ မလဲနဲ့. အဃိသတးန့ၣ် နမ့ၢ်ကဖီၣ်ဒီးခွါအဆၢကတီၢ်ဖးန့ၣ် သ့ၣ်နီၣ်က့ၤ ယွၤကလုၢ်ကထါ ဒီးသ့ၣ်နီၣ်က့ၤတၢ်ကတိၤဖိတထံၣ်ဝဲအံၤ. အဃိသတးန့ၣ်ဒီး တၢ်ဖိသ့ၣ်တဖၣ်ဝဲအံၤ ဖီခိၣ်န့ၣ်ဘၣ်ဆိကမိၣ်က့ၤပတၢ်အိၣ်မူဝဲသ့ၣ်တဖၣ်လီၤ. ဘၣ်မနုၤအဃိသတးန့ၣ် ပတၢ်အိၣ်မူဝဲသ့ၣ်တဖၣ်န့ၣ် ယွၤသးအိၣ်ဝဲဒၣ်လၢပကအိၣ်ဒီးအီၤ ပကလဲၤအိၣ်မူပိာ်ထွဲဒံးအဝဲတၢ်ဘၣ်သးအကျဲအဃိသတးန့ၣ်န့ၣ်လီၤ. ယွၤအိၣ်ဒီးပှၤ, အိၣ်ဒီးယွၤ, ပတဲထဲလၢပထးခိၣ် တဝံၤဝဲဒၣ်ဘၣ်, တသ့ဝဲဒၣ် တန့ၢ်ဝဲဒၣ်ဘၣ်. ပတၢ်အိၣ်မူတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပကဘၣ်အိၣ်မူပိာ်ထွဲဝဲဒၣ်အဂီၢ် အိၣ်ဝဲဒၣ်ဒ်စ့ၢ်ကီးန့ၣ်န့ၣ်လီၤ. အိၣ်မူပိာ်ထွဲဒံးအတၢ်ဘၣ်သးအသိးအဂီၢ်န့ၣ်န့ၣ် ပမ့ၢ်ကွၢ်ဖဲလၢလံာ်မးသဲအဆၢဒိၣ် 28 အဆၢဖိ 20 အပူၤန့ၣ် လံာ်စီဆှံဖိတတီၤဝဲအံၤအဖီခိၣ်န့ၣ် ပကဟံးန့ၢ်သကိး သးအဂံၢ်ဘါန့ၣ်တက့ၢ်. ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. တၢ်ကတိၤတထံၣ်အံၤန့ၣ်န့ၣ် ကစၢ်ယ့ၣ်ၡူးခရံာ်တချုးက့ၤထီၣ်ဝဲဒၣ်ဆူမူခိၣ်ဒ်န့ၣ်ဘၣ်ဒီး စံးတ့ၢ်ဝဲဒၣ်အပျဲၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်လီၤ. တၢ်ကတိၤဖိတထံၣ်ဝဲန့ၣ်န့ၣ် တချုးစံးဝဲဒၣ်အကတီၢ်အခါန့ၣ်န့ၣ် အဝဲစံးဝဲတၢ်ကတိၤမနုၤသ့ၣ်တဖၣ်လဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်စံးတ့ၢ်တၢ်ကတိၤမနုၤသ့ၣ်တဖၣ်လဲၣ်န့ၣ် လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢ ယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါ ဒီးသးစီဆှံအမံၤအပူၤန့ၣ်တက့ၢ်. တၢ်ကတိၤဖိတထံၣ်အံၤန့ၣ်န့ၣ် ပမ့ၢ်ကွၢ်က့ၤဖျါဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 20 ဒီးမ့ၢ်ကဒါန့ၣ် ဖဲလၢတၢ်ထုကဖၣ်အဆၢကတီၢ်အခါန့ၣ် ပသရၣ်ဆှၢပှၤ ပှၤဂီၢ်မုၢ်သ့ၣ်တဖၣ်လၢတၢ်ထုကဖၣ်အဆၢကတီၢ်ဖိတခါန့ၣ် ယၢၤထီၣ်ဝဲဒၣ်တၢ်ကတိၤဖိတထံၣ်ဝဲအံၤ ကအိၣ်ဝဲဒၣ်လၢပသူၣ်ပသးသ့ၣ်တဖၣ်အပူၤအဂီၢ်န့ၣ်န့ၣ် ပသရၣ်ဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး တၢ်လၢပကဘၣ်မၤအီၤတဖၣ်န့ၣ် ကစၢ်ယ့ၣ်ၡူးခရံာ်မၤလိတ့ၢ်ပှၤ လ့ၤတူၢ်လ့ၤတီၤလၢ လီၤတံၢ်လီၤဆဲးလၢအကလုၢ်ကထါအပူၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ပကဘၣ်အိၣ်မူဒီးပိာ်ထွဲမၤအီၤအဂီၢ်လၢတၢ်ကတိၤဖိတထံၣ်ဝဲအံၤအဖီခိၣ်စ့ၢ်ကီးန့ၣ်န့ၣ်လီၤ. ပကဘၣ်စံၣ်တဲၤရၤလီၤဝဲဒၣ် ပဝဲပှၤခရံာ်ဖိပတၢ်စူၢ်တၢ်နာ်, ပကဘၣ်သိၣ်လိပှၤကိးကလုာ်ဒဲး ဒ်သိးဒီးကကဲထီၣ်ဝဲဒၣ် ပှၤပိာ်ခရံာ်အခံသ့ၣ်တဖၣ်အဂီၢ်န့ၣ်န့ၣ် မူဒါလၢပဝဲပှၤခရံာ်ဖိသ့ၣ်တဖၣ်ပမူပဒါစ့ၢ်ကီးန့ၣ်န့ၣ်လီၤ. ဘၣ်တၢ်သးခုကစီၣ်အဂီၢ်န့ၣ်န့ၣ် ပကဘၣ်စံၣ်တဲၤတဲလီၤတၢ်လီၤ. ပကဘၣ်ဘျၢ, ပကဘၣ်သိၣ်လိ, ဒီးမၤစၢၤက့ၤပှၤအသီတဖၣ်လၢ ကဒိၣ်ထီၣ်ဝဲဒၣ်လၢတၢ်စူၢ်တၢ်နာ်အပူၤ, ဒီးကဒိကနၣ်ခရံာ်အတၢ်သိၣ်လိဒီးကအိၣ်မူပိာ်ထွဲဝဲဒၣ်အဂီၢ်န့ၣ်န့ၣ် ပဘၣ်သိၣ်လိသကိးလိာ်ပသးစ့ၢ်ကီးန့ၣ်န့ၣ်လီၤ. အဃိခရံာ်စံးဝဲဒၣ်လၢ လဲၤ, တၢ်ကတိၤဖိတထံၣ်လၢအမ့ၢ်ဝဲဒၣ် လဲၤအခီၣ်ထံး. အဃိသတးန့ၣ်ဒီး ယွၤအကလုၢ် တၢ်အုၣ်က့ၤခီၣ်က့ၤ တၢ်သးခုကစီၣ်လၢလဲၤတၢ်ကတိၤဖိတခါဝဲအံၤန့ၣ်န့ၣ် ဒ်သိးဒီးပသုတအိၣ်ဝဲလၢပလီၢ်ဒၣ်ပဝဲတဂ့ၤ. ဒီးလၢ တဘျီခီန့ၣ် ပတဲလၢယွၤကလုၢ်ကထါတၢ်အုၣ်က့ၤခီၣ်က့ၤ တခါဝဲအံၤန့ၣ်န့ၣ် မ်သုတအိၣ်ထဲဒၣ်လၢပဝဲတဂၤထဲအဂီၢ်တဂ့ၤ. ဒ်သိးဒီးပကသ့ဟ့ၣ်ခီဟ့ၣ်နီၤက့ၤဝဲဒၣ်အဂီၢ်စ့ၢ်ကီးန့ၣ်န့ၣ်လီၤ. တၢ်လၢပကဘၣ်တဲ သးတၢ်ဂ့ၤတခါဝဲန့ၣ် သးအတၢ်ဂ့ၤတခါဝဲန့ၣ်န့ၣ် ကဘၣ်အိၣ်ဝဲဒၣ်လၢပဝဲကိးဒံကိးနီၢ်ဂၤဒဲးအပူၤစ့ၢ်ကီးန့ၣ်န့ၣ်လီၤ. ပှၤလၢပကဘၣ်တဲအီၤသ့ၣ်တဖၣ်န့ၣ်န့ၣ် ကမ့ၢ်ဝဲဒၣ်မတၤသ့ၣ်တဖၣ်လဲၣ်. လဲၤတၢ်ကတိၤဖိအံၤန့ၣ်န့ၣ် သးအတၢ်ဟူးတၢ်ဂဲၤ လၢပကဘၣ်ဟူး ဒီးပကဘၣ်ဂဲၤ ဒီးပကဘၣ်တဲဝဲဒၣ် တၢ်ကတိၤဖိအံၤန့ၣ်န့ၣ် ကမ့ၢ်ဝဲဒၣ် တၢ်သးခုကစီၣ်ဝဲန့ၣ် ကမ့ၢ်ဝဲဒၣ်လၢမတၤသ့ၣ်တဖၣ်အဂီၢ်လဲၣ်. ပအိၣ်လၢဟံၣ်ပူၤဃီပူၤကတီၢ်အခါန့ၣ် ကမ့ၢ်ဝဲဒၣ် ပဖိပလံၤဖံးဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. ပှၤလၢအဘၣ်ထွဲဒီးပှၤသ့ၣ်တဖၣ်အဂီၢ်လီၤ. ဒ်န့ၣ်အသိးလီၤ ဖဲလၢပမ့ၢ်ထွးထီၣ်ဝဲဒၣ်အဆၢကတီၢ်အခါန့ၣ် ပှၤလၢအတထံၣ်သ့ၣ်ညါဒံးခရံာ်သ့ၣ်တဖၣ်အဂီၢ်ဒၣ်လဲာ် ကစၢ်ယ့ၣ်ၡူးခရံာ်သိၣ်လိပှၤလၢပကဘၣ်လဲၤ ဒီးတဲတၢ်အုၣ်က့ၤခီၣ်က့ၤ တၢ်သးခုကစီၣ်အဂ့ၢ်ဝဲအံၤစ့ၢ်ကီးန့ၣ်န့ၣ်လီၤ. ဒီးလံာ်ဖျၢၣ်ခံဖျၢၣ်တဖျၢၣ်န့ၣ် ဒုးကဲထီၣ်ပျဲၢ်ဘီၣ်, ဒုးကဲထီၣ်ပျဲၢ်ဘီၣ်, တမ့ၢ်ထဲကကဲထီၣ်ခရံာ်ဖိဘၣ်. အဃိသတးန့ၣ်ဒီး ပတဲလၢဒုးကဲထီၣ်ပျဲၢ်ဘီၣ်န့ၣ်န့ၣ် ပတဲလၢပကိးလီၤပသးလၢခရံာ်ဖိ တမ့ၢ်ထဲလၢပကကဲထီၣ်ဘၣ်ဒီးခရံာ်ဖိတခါဘၣ်. တၢ်ဘၣ်ထွဲဒီးခရံာ်ကလ့ၤတူၢ်လ့ၤတီၤအဂီၢ်စ့ၢ်ကီးန့ၣ်လဲၣ်, ပကဘၣ်သိၣ်လိတီလိစ့ၢ်ကီးန့ၣ်န့ၣ်လီၤ. ဒီးကမၤလိန့ၢ်တၢ်လၢခရံာ်အအိၣ်စ့ၢ်ကီးန့ၣ်လဲၣ် ပကဘၣ်သိၣ်လိစ့ၢ်ကီးန့ၣ်န့ၣ်လီၤ. ကအိၣ်မူပိာ်ထွဲဒ်ခရံာ်အတၢ်သိၣ်လိ တၢ်အိၣ်မူကဆီတလဲက့ၤသးအဂီၢ်န့ၣ်န့ၣ် ပကဘၣ်ဒုးကဲထီၣ်ပပှၤဂီၢ်မုၢ်သ့ၣ်တဖၣ်ဝဲအံၤလၢ လံာ်စီဆှံပူၤတတီၤဝဲအံၤအဖီခိၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ပတဲလၢဒုးကဲထီၣ်ပျဲၢ်ဘီၣ်န့ၣ်န့ၣ် ဒ်သိးဒီးပကအိၣ်မူလ့တုၤလ့တီၤလၢခရံာ်အပူၤအဂီၢ်, ဒ်သိးပကမၤလိန့ၢ်တၢ်လၢခရံာ်အအိၣ်, ဒီးပကအိၣ်မူပိာ်ထွဲဒ်ခရံာ်အတၢ်သိၣ်တၢ်သီ, တၢ်အိၣ်မူတၢ်ဆီတလဲ, ပတၢ်အိၣ်မူသ့ၣ်တဖၣ်န့ၣ် ကဘၣ်ဆီတလဲသး ခီဖျိလၢခရံာ်အဃိန့ၣ်န့ၣ် တၢ်သ့ၣ်တဖၣ်ဝဲန့ၣ်န့ၣ် ပကဘၣ်ဒုးကဲထီၣ်က့ၤ ပဟံၣ်ဖိဃီဖိ, ပဖိပလံၤ ပှၤလၢအဘၣ်ထွဲဒီးဘၣ်ဒီးကတုၤဒၣ်လဲာ်ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်န့ၣ် ဒ်သိးကထံၣ်သ့ၣ်ညါက့ၤဝဲဒၣ်အဂီၢ်စ့ၢ်ကီးန့ၣ်န့ၣ်လီၤ. ဒီးပကွၢ်က့ၤ ပှၤကလုာ်ခဲလၢာ်, တၢ်သးခုကစီၣ်အံၤဝဲအံၤန့ၣ်န့ၣ် တမ့ၢ်ထဲလၢပဝဲလၢပနၢ်ဟူဒီးပသ့ၣ်ညါသ့ၣ်တဖၣ်အဂီၢ်ဘၣ်. တၢ်သးခုကစီၣ်အံၤန့ၣ် လၢပှၤကိးကလုာ်ဒဲးအဂီၢ်လီၤ. ကနၢ်ဟူက့ၤဝဲဒၣ်ခရံာ်အဂီၢ်စ့ၢ်ကီးန့ၣ်န့ၣ်လီၤ. တၢ်သးခုကစီၣ်အဂ့ၢ်ဝဲအံၤစ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး အါစုအါဘျီတဘျီဘၣ်တဘျီ ယသ့ၣ်နီၣ်ထီၣ်က့ၤ ဖံမၤၡံထၣ်ဝဲတၢ်ကတိၤဖိဘၣ်နီၤ. အဃိသတးန့ၣ်ဒီး လံာ်စီဆှံဖိတတီၤဝဲအံၤအဖီခိၣ်န့ၣ်န့ၣ် ပမ့မ့ၢ်လၢဟံၣ်ပူၤဃီပူၤအဃိသတးန့ၣ်ဒီး ထံၣ်က့ၤ ပဖိမ့ၢ်အိၣ်ယဲၢ်ဂၤ, ပဟံၣ်ဖိဃီဖိမ့ၢ်အိၣ်ယဲၢ်ဂၤ, ယဲၢ်ဂၤအဃိသတးန့ၣ်ဒီး တၢ်န့ၣ်မ့ၢ်ပှၤကလုာ်ယဲၢ်ကလုာ်လီၤ. ပှၤကလုာ်ယဲၢ်ကလုာ်ဖိဝဲအံၤန့ၣ်န့ၣ် ကစူၢ်က့ၤနာ်က့ၤခရံာ်, ကသ့ၣ်ညါက့ၤခရံာ်အဂီၢ်န့ၣ်န့ၣ် မူဒါအိၣ်ဝဲဒၣ်လၢပပူၤ, ပကဘၣ်တဲ, ပကဘၣ်သိၣ်, ပကဘၣ်မၤလိသကိးတၢ်လၢအဝဲသ့ၣ်တဖၣ်အအိၣ်န့ၣ်န့ၣ် တၢ်သ့ၣ်တဖၣ်အံၤပမူပဒါလီၤ. အဃိသတးန့ၣ် တဘျီတခီၣ်န့ၣ် လံာ်စီဆှံဖိတတီၤဝဲအဖီခိၣ်န့ၣ် မ်ပတထံၣ်ထဲပကဘၣ်လဲၤဒီးတဲတမံၤတဂ့ၤ, ပအိၣ်လၢဟံၣ်ပူၤ လဲၤဝဲအံၤဒီး ပကဘၣ်ဒုးကဲထီၣ်ပှၤကလုာ်ခဲလၢာ်ဝဲန့ၣ် ကလုာ်ဖိသ့ၣ်တဖၣ် ပမ့ၢ်အိၣ်ယဲၢ်ဂၤန့ၣ် ပကမ့ၢ်ဝဲဒၣ်ပှၤအကလုာ်ယဲၢ်ကလုာ်လီၤဘၣ်နီၤ. လၢယဲၢ်ကလုာ်ဝဲအမျိုးန့ၣ် လူမျိုးငါးမျိုးရှိလိမ့်မယ်ပေါ့နော်, ပုံစံငါးမျိုး, style ငါးမျိုး, အသိငါးမျိုး. အဃိသတးန့ၣ်ဒီး လၢတၢ်ယဲၢ်မံၤဖိအဖီခိၣ်န့ၣ်န့ၣ် ဒ်သိးဒီးကထံၣ်သ့ၣ်ညါက့ၤခရံာ်အဂီၢ်န့ၣ်န့ၣ် ပကဘၣ်သိၣ်လိတီလိသကိးလၢပသးစ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ပှၤကလုာ်ခဲလၢာ်စံးတၢ်န့ၣ်န့ၣ် ပှၤကိးကလုာ်န့ၣ်န့ၣ် ဒ်သိးဒီးကနၢ်ဟူဘၣ်, ပှၤကိးဂၤန့ၣ် ဒ်သိးဒီးကနၢ်ဟူဘၣ် ကသ့ၣ်ညါဘၣ်ဝဲဒၣ်ခရံာ်အဂီၢ်န့ၣ် ပကဘၣ်တဲဝဲဒၣ်စ့ၢ်ကီးန့ၣ်န့ၣ်လီၤ. ဒီးလၢခံ လံာ်မဲာ်ဖျၢၣ်ဖိတဖျၢၣ်လၢမ့ၢ်ဝဲဒၣ် ဘျၢ တၢ်ပနီၣ်တမံၤလၢပကဘၣ်မၤဂၢၢ်မၤကျၢၤက့ၤ ပတၢ်နာ်လၢပတၢ်ဟ့ၣ်လီၤပသးဆူခရံာ်အပူၤလၢာ်လၢာ်ဆ့ဆ့အဂီၢ်စ့ၢ်ကီးန့ၣ်န့ၣ်လီၤ. လၢခံလံာ်မဲာ်ဖျၢၣ်ဖိတဖျၢၣ်န့ၣ်မ့ၢ်ဝဲဒၣ်သိၣ်လိဘၣ်နီၤ, ခရံာ်အတၢ်ကတိၤဖိလၢအမ့ၢ်ဝဲဒၣ်သိၣ်လိစ့ၢ်ကီးန့ၣ်န့ၣ်လီၤ. တၢ်သိၣ်လိတအိၣ်ဘၣ်န့ၣ်ဒီး နကမၤလိန့ၢ်တၢ်ဒ်လဲၣ်. တၢ်သိၣ်လိမ့ၢ်တအိၣ်ဘၣ်န့ၣ်ဒီး ပှၤလၢအကမၤလိန့ၢ်တၢ်သ့ၣ်တဖၣ်အဂီၢ်န့ၣ် တၢ်မၤလိန့ၣ်တအိၣ်ဝဲဒၣ်သပှၢ်ကတၢၢ်လၢနပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤပှၤနာ်တၢ်အသီသ့ၣ်တဖၣ်အဂီၢ်စ့ၢ်ကီး နဘၣ်သိၣ်လိအီၤ တၢ်မနုၤသ့ၣ်တဖၣ်လဲၣ် ပဘၣ်ဆိကမိၣ်ဝဲဒၣ်လီၤ. ဒ်ပှၤနာ်တၢ်အသီသ့ၣ်တဖၣ်အသိး တၢ်သိၣ်လိလၢပကဘၣ်သိၣ်လိန့ၣ် ခရံာ်အတၢ်သိၣ်လိတဖၣ်အဂ့ၢ်အကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပကဘၣ်သိၣ်လိလီၤ. ဘၣ်မနုၤအဃိသတးပဘၣ်သိၣ်လိလဲၣ်. What and why မ့ၢ်နီၤ, what န့ၣ် မ့ၢ်ကဒၣ်န့ၣ် ခရံာ်အတၢ်သိၣ်လိတဖၣ်အဂ့ၢ်န့ၣ် ပကဘၣ်သိၣ်လိလီၤ. Why ဘၣ်မနုၤပဘၣ်သိၣ်လိလဲၣ်န့ၣ်န့ၣ် ဒ်သိးဒီး ကမၤစၢၤက့ၤအဝဲသ့ၣ်တဖၣ်, ကမၤစၢၤက့ၤအဝဲသ့ၣ်တဖၣ်အတၢ်အိၣ်မူအဂ့ၢ်သ့ၣ်တဖၣ် ဒီးကနၢ်ပၢၢ်အါထီၣ်ဒီး ကမၤလိန့ၢ်တၢ်လၢခရံာ်အအိၣ်အဂီၢ်စ့ၢ်ကီး ကပိာ်ထွဲမၤထွဲဝဲဒၣ်အဂီၢ်န့ၣ်န့ၣ် ပကဘၣ်သိၣ်လိဝဲဒၣ်စ့ၢ်ကီးန့ၣ်န့ၣ်လီၤ. ခရံာ်အတၢ်အိၣ်မူအတၢ်သိၣ်လိသ့ၣ်တဖၣ်အံၤန့ၣ်န့ၣ် ဒ်သိးကဆှၢက့ၤပှၤဂၤအတၢ်အိၣ်မူ လၢကျဲဒ်လဲၣ်န့ၣ်န့ၣ် ထီဘိတဘိယူၢ်ဃီန့ၣ်န့ၣ် ပကဘၣ်ဆိကမိၣ်က့ၤဒီး ပကဘၣ်မၤပှဲၤက့ၤဝဲဒၣ်စ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ် ဒီးခရံာ်သူၣ်အိၣ်သးအိၣ်ဝဲဒၣ်လၢ ပကစံၣ်တဲၤရၤလီၤ အတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အဃိသတးန့ၣ်ဒီး လၢတၢ်သိၣ်လိတကပၤ လၢပဝဲနၤယၤသ့ၣ်တဖၣ် words တၢ်သိၣ်လိတကပၤ ပတၢ်အိၣ်မူတၢ်စံးတၢ်ကတိၤသ့ၣ်တဖၣ်န့ၣ်န့ၣ် ပသိၣ်လိသကိးလိာ်ပသးလၢကျဲဒ်လဲၣ်သ့ၣ်တဖၣ်လဲၣ်. ဒ်န့ၣ်အသိးလၢ တၢ်အိၣ်မူဟူးဂဲၤ တၢ်အိၣ်မူအိၣ်ဂဲၤသ့ၣ်တဖၣ်အပူၤစ့ၢ်ကီး ပသိၣ်လိသကိးလိာ်ပသးလၢကျဲဒ်လဲၣ်သ့ၣ်တဖၣ်လဲၣ်. ပဝဲပှၤခရံာ်ဖိ ပှၤကွၢ်ပှၤလၤ အသက်တာ ပတၢ်အိၣ်မူလီၤ. ပှၤမၤလိန့ၢ်ပှၤတၢ်လၢ ခရစ်ယာန်အသက်တာ ပေါ့နော်, ပတၢ်အိၣ်မူသ့ၣ်တဖၣ်အပူၤလီၤ. အဃိသတးန့ၣ်ဒီး ပတၢ်စံးတၢ်ကတိၤသ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်မူ တၢ်ဟူးတၢ်ဂဲၤသ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်ခဲလၢာ်ဝဲအံၤအပူၤန့ၣ်န့ၣ် ပှၤမၤလိန့ၢ်တၢ်လီၤ. ပှၤကွၢ်ပှၤလီၤ. အဃိသတးန့ၣ်ဒီး လၢတၢ်ဂ့ၢ်အပူၤန့ၣ် ပကဘၣ်သိၣ်လိတီလိသကိးလိာ်ပသးစ့ၢ်ကီးန့ၣ်န့ၣ်လီၤ. ပမ့ၢ်ကွၢ်က့ၤ မုၢ်မဆါတနံၤအံၤ ခီဖျိလၢပထံကီၢ်တၢ်အိၣ်သးသ့ၣ်တဖၣ်အဃိသတးန့ၣ်ဒီး ပတၢ်အိၣ်မူအပတီၢ်သ့ၣ်တဖၣ်န့ၣ်န့ၣ် လီၤဝဲဒၣ်ဒိၣ်နီၢ်မးန့ၣ် တဘျီတခီၣ်န့ၣ် ပကထံၣ်ဘၣ်ဝဲဒၣ်လီၤ. ပကပလၢၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပကသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ဘၣ်မနုၤအဃိသတးလဲၣ်. တၢ်သိၣ်လိပဖိပလံၤသ့ၣ်တဖၣ်, ပပှၤသူၣ်ဘီၣ်သးစၢ်သ့ၣ်တဖၣ်, ပတၢ်အိၣ်မူဂဲၤသ့ၣ်တဖၣ်န့ၣ်န့ၣ် ဘၣ်တၢ်သိၣ်လိပှၤအီၤန့ၣ်န့ၣ် တၢ်ဒိၣ်ဘၢတဃာ်ပှၤသ့ၣ်တဖၣ်လၢ media သ့ၣ်တဖၣ်အဃိသတးန့ၣ် ဘၣ်တၢ်သိၣ်လိပှၤလၢကျဲအါမံၤအါမံၤသ့ၣ်တဖၣ်အဃိသတးစ့ၢ်ကီးန့ၣ်န့ၣ်လီၤ. ပကဝဲကဒဲကဒဲပသိၣ်လိပသးလၢကျဲအဂ့ၤဘၣ်ဆၣ်သနာ်က့န့ၣ် တၢ်အတဂ့ၤသ့ၣ်တဖၣ်လၢ influence ကပှၤလၢ media သ့ၣ်တဖၣ်အညါပူၤန့ၣ် သိၣ်လိပှၤသ့ၣ်တဖၣ်အီၤန့ၣ် အိၣ်ဝဲဒၣ်အါမးအဃိသတးန့ၣ် ကျဲလၢအတဂ့ၤသ့ၣ်တဖၣ်န့ၣ်န့ၣ် တလိၣ်လၢပဟးမၤလိန့ၢ်တၢ်လၢတၢ်လီၢ်အယံၤဘၣ်. ပအိၣ်ပမံနီၤ ပဆ့နီၤ ပအိၣ်ကတီၢ်ခါဒၣ်လဲာ် ပမၤဘၣ်တၢ်သိၣ်လိပှၤတၢ်အတဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်ကျဲအါမးစ့ၢ်ကီးန့ၣ်န့ၣ်လီၤ. အဃိသတးန့ၣ် တဘျီတခီၣ်န့ၣ်န့ၣ် ပလက်ညှိုးထိုးဘၣ်ဝဲဒၣ် ပကတိၤ ကမၤဘၣ်တၢ်သ့ၣ်တဖၣ်အိၣ်ဝဲဒၣ်လီၤ. ကြည့်လိုက်စမ်း သူတို့အသက်တာလေးတွေနော် အတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ်န့ၣ် လီၤရၢၢ်လီၤစၢၤဝဲဒၣ်, အီဝဲဒၣ်, တဂ့ၤဝဲဒၣ်ဘၣ် ဆိုပြီးတော့ တခါတည်း လက်ညှိုးထိုးမိကြတယ်ပေါ့နော်. ပယူၢ်ဘၣ်ပစုလၢ တၢ်အိၣ်မူသ့ၣ်တဖၣ် ဖိသ့ၣ်တဖၣ်အတၢ်အိၣ်မူသ့ၣ်တဖၣ် မ့ၢ်သးစၢ်သ့ၣ်တဖၣ်အတၢ်အိၣ်မူအိၣ်ဂဲၤသ့ၣ်တဖၣ်လၢတဒူၣ်ထီၣ်ဘၣ် ဒ်ပမူလၤဝဲဒၣ်တဒူၣ်ထီၣ်ဘၣ်သ့ၣ်တဖၣ် ပလက်ညှိုးထိုးမိတယ်ပေါ့. ဘၣ်ဆၣ်သနာ်က့ ပဘၣ်သ့ၣ်ညါက့ၤလီၤ. လက်ညှိုးထိုးလို့လည်း မရတော့ပါဘူး အခုခေတ်အခုအခါမှာပေါ့နော်. ပှၤတဂၤအတၢ်ဂံၢ်စၢ်ဘါစၢ် ဖိတဂၤအတၢ်ဂံၢ်စၢ်ဘါစၢ် သူၣ်ဘီၣ်သးစၢ်တဂၤဝဲအတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိ လက်ညှိုးထိုးဖို့အချိန် မဟုတ်တော့ဘူး. တၢ်ဂံၢ်စၢ်ဘါစၢ်သ့ၣ်တဖၣ်ဝဲအပူၤန့ၣ်န့ၣ် ပကဘၣ်သိၣ်လိသီလိသကိးလိာ်ပသးလီၤ. ဘၣ်မနုၤအဃိလၢကစၢ်ယွၤဃုထၢတဃာ်ပဝဲနၤယၤသ့ၣ်တဖၣ် ပဝဲသ့ၣ်တဖၣ်ဒၣ်လၢ religious point of view ပမ့ၢ်တသိၣ်လိသကိးလိာ်ပသးအဃိသတးန့ၣ်ဒီး ပဖိသ့ၣ်တဖၣ် တၢ်သိၣ်လိအီၤသ့ၣ်တဖၣ်လၢအတဂ့ၤသ့ၣ်တဖၣ်န့ၣ် ဒိၣ်ဘၢတဃာ်ကျဲအါမးသ့ၣ်တဖၣ်အဃိသတးန့ၣ်လီၤ. လက်ညှိုးထိုးမယ့်နေရာမှာ ပကဟ့ၣ်ဆူ ပကဟ့ၣ်လိာ်ပစုဒီး ပကသိၣ်လိသီလိနဲၣ်လိသကိးလိာ်ပသးလၢကျဲဒ်လဲၣ်သ့ၣ်တဖၣ်လၢပဘၣ်ဆိကမိၣ်က့ၤအီၤလီၤ. နဖိ ဒ်သိးဒီး တဘျီခီပလက်ညှိုးထိုးပှၤဖိ ပဖိစ့ၢ်ကီးလၢကမ့ၢ်ဒ်န့ၣ်လီၤ. ပလက်ညှိုးထိုးတပူၤဝဲဒၣ်ဘၣ်. ဘၣ်မနုၤအဃိလၢတၢ်ဒိၣ်ဘၢပှၤသ့ၣ်တဖၣ်န့ၣ် တၢ်သိၣ်လိပှၤသ့ၣ်တဖၣ်အသဟီၣ်သ့ၣ်တဖၣ်န့ၣ် ဆူန့ၣ်ဒ် ပတၢ်စံးတၢ်ကတိၤသ့ၣ်တဖၣ် ပတၢ်သိၣ်လိသီလိသကိးလိာ်ပသးသ့ၣ်တဖၣ်အဃိသတးန့ၣ်လီၤ. တၢ်သ့ၣ်တဖၣ်အံၤ မုၢ်မဆါတနံၤပပာ်သူၣ်ပာ်သးက့ၤအါမးစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတၢ်သိၣ်လိဒ်ခရံာ်မၤလိတ့ၢ်ပှၤအသိး တၢ်လၢမူဒါဖိသ့ၣ်တဖၣ်လၢပကဘၣ်ဟံးထီၣ် ဒီးဟ့ၣ်လိာ်ပစု မၤသကိးက့ၤတၢ်လၢပဟံၣ်ပူၤဃီပူၤမ့ၢ်ဂ့ၤ, ပဘၢၣ်ပကဝီၤပူၤမ့ၢ်ဂ့ၤ, ဒီးတၢ်ဘၣ်ထွဲတူၢ်လိာ်သးသ့ၣ်တဖၣ်အဖီခိၣ် လၢဟီၣ်ခိၣ်ဒီဖျၢၣ်သ့ၣ်တဖၣ်ဝဲအပူၤန့ၣ်န့ၣ် ပဘၣ်ဟ့ၣ်လိာ်ပစု ဒီးပကဘၣ်နဲၣ်လိသကိးလိာ်ပသးလၢကျဲလၢအဂ့ၤသ့ၣ်တဖၣ်လီၤ. လက်ညှိုးထိုးရမယ့်အချိန် မဟုတ်တော့ပါဘူး. အားနည်းတာကို ရှုတ်ချမယ့်အချိန် မဟုတ်တော့ပါဘူး. အဃိသတးန့ၣ်ဒီး လၢသူၣ်တဖျၢၣ်ဃီသးတဖျၢၣ်အဃီပူၤန့ၣ်န့ၣ် ပကဟ့ၣ်လိာ်ပစုဒီး ပကနဲၣ်လိသကိးလိာ်ပသးလၢကျဲလၢအဘၣ်သ့ၣ်တဖၣ် ဒ်သိးပဖိသ့ၣ်တဖၣ်ကထံၣ်က့ၤကျဲလၢအဘၣ်သ့ၣ်တဖၣ်အဂီၢ်, လၢပတၢ်စံးတၢ်ကတိၤသ့ၣ်တဖၣ်အပူၤမ့ၢ်ဂ့ၤ, ပတၢ်အိၣ်မူတၢ်ဟူးတၢ်ဂဲၤသ့ၣ်တဖၣ်, ဒီးပတၢ်အိၣ်မူလူလၤသကဲးပဝးသ့ၣ်တဖၣ်အဖီခိၣ်မ့ၢ်ဂ့ၤန့ၣ်န့ၣ် မ်ပကသိၣ်လိသီလိလိာ်ပသးလၢကျဲလၢအဘၣ်သ့ၣ်တဖၣ်အပူၤဘၣ်န့ၣ်တက့ၢ်. တၢ်ကတိၤလၢခံ အဲၣ်ဒိးစံးဝဲဒၣ်, ယွၤအတၢ်လၢအီလီၤအိၣ်ဝဲဒၣ်အသိးန့ၣ်န့ၣ် ယွၤအိၣ်ဒီးပှၤလီၤ. ပကဘၣ်အိၣ်ဒီးယွၤလီၤ. ဒီးပကဘၣ်မၤတၢ်လၢပမူဝဲဒၣ်အကတီၢ် ဒ်ခရံာ်မၤလိတ့ၢ်ပှၤအသိးအဂီၢ်စ့ၢ်ကီးန့ၣ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.